ဟါလၢအဂ့ၤ ဒီပုၢ်ဝဲၢ် တဟါညါအံၤန့ၣ် ပကဟဲအီၣ်မ့ၤနီၤ, တၢ်အီၣ်ဘဲရၣ် တၢ်အီၣ်လၢကတၢၢ်ခိၣ်နီၤ, ကကဒုးကွၢ်နၤ ဟဲအီၣ်စ့ၢ်ကီး ဒီပုၢ်ဝဲၢ်မး, ဒုးကွၢ်နၤ မး, အံၤန့ၣ် တၢ်ခဲန့ၣ် တၢ်ဖီထံလီၤလီၤနီၤ, စၢဘၣ်ဒီးလူၤတံၢ်နီၤ, လူၤတံၢ်န့ၣ် မၤအလူၤန့ၣ်နီၤ, အံၤခါန့ၣ် တၢ်ဒွံအီၤနီၤ, အံၤခါန့ၣ်ဆီဒံ, တၢ်ခဲန့ၣ်အံၤ the best ever, အံၤခါန့ၣ် ညၣ်အုၣ်ထံ, ညၣ်အုၣ်ထံနီၤ, ခဲန့ၣ်ညၣ်အုၣ်ထံနီၤ, တၢ်လၢအံၤခါန့ၣ်ဒီး ဝံၣ်တဝံၣ်န့ၣ် ခါန့ၣ် ဒုးစၢဘၣ်ဒီးခွဲးနီၤ, စၢဘၣ်ဒီးကလၢ်ပျံၤဒၣ်, န့ၣ်, ခွဲး အခွဲးလိၤလိၤလီၤနီၤ, ခါန့ၣ်တၢ်ဒွံအီၤနီၤ, တၢ်ဒွံအီၤ, ဒွံအီၤဒုးစၢဘၣ်ဒီးဒီး กระเจี๊ยบ ဒီပုၢ်ဝဲၢ်အီၣ်ဝဲအီၣ်စ့ၢ်ကီးနီၤ, တၢ်အီၣ်တၢ်နၢၤယဲဒုး, ဝံၣ်တဝံၣ်တဝံၣ်နီၤ, ကဲတၢ်အီၣ်လၢကစၢၢ်ခိၣ် ပှၤကညီတၢ်အီၣ်လဲၤလဲၤနီၤ,